မုာ်ဂ့ၤမးနီၤ, မုာ်ဂ့ၤမး. ဒီးယဆၢမုၢ်လၢ်လၢနသုကိးဂၤဒဲးကကနၣ်ဘၣ်ပူတယုၢ်အံၤန့ၣ်လီၤ. နသုကဟဲကွၢ်ဝဲဒၣ်လၢ live ခဲခဲအံၤမ့ၢ်ဂ့ၤ, မ့တမ့ၢ်အတခီ နကဟဲကွၢ်ကဒါအံၤဝဲဒၣ်လၢခံမ့ၢ်ဂ့ၤနီၤ, ယကၠီဆၢမုၢ်လၢ်ဝဲဒၣ်လၢ ပူတယုၢ်န့ၣ် ကကဲဘျုးကဲဖှိၣ်ဝဲဒၣ်လၢနသုဂီၢ်န့ၣ်လီၤ. အဃိန့ၣ် ပတမၤလၢာ်ဝဲဒၣ်တၢ်ဆၢကတီၢ်လၢၤဘၣ်, ပကတဲန့ၣ်လီၤနီၤ. ဒီးနကၠီနၤသပှၢ်ကတၢၢ်လၢ ကကဲဝဲဒၣ်ပူတယုၢ်လၢ နသုကနၣ်ကမၢၢ်န့ၣ်လီၤ. သနာ်က့တချုးလၢပလဲၤကနၣ်ဒံးဘၣ်အခါန့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ စုမုၢ်ကျၢၢ်တဂၤတဘိ, သးဂီၤတဂၤတဖျၢၣ်, မ့တမ့ၢ်အတခီ တၢ်စံးတၢ်ကတိၤတဂၤတမံၤဘၣ်ဆိနီၤ. ဘၣ်မနုၤအဃိလဲၣ်, နကၠီကဟဲက့ၤဖးဝဲဒၣ်နသုတၢ်စံးတၢ်ကတိၤသ့ၣ်တဖၣ်န့ၣ်, ဒီးနကၠီမ့ၢ်ထံၣ်ဝဲဒၣ်နသုသးဂီၤ, နကၠီမ့ၢ်ထံၣ်ဝဲဒၣ်နသုဟ့ၣ်နကၠီစုမုၢ်ကျၢၢ်ဒီး နကၠီကသးခုဒီး ပကတဲလဲၣ်, လီၤဂာ်ဝဲဒၣ်ဒ်သိးနဟ့ၣ်ဂံၢ်ဘါနကၠီဘျီန့ၣ် နကၠီနာ်က့ၤ ပကတဲဝဲဒၣ်ဒ်သိး ဖံးတၢ်မၤတၢ်သ့ၣ် သးကဆူၣ်ထီၣ်အံၤမ့ၢ်နီၤ. အဃိန့ၣ် ပကလဲၤကနၣ်သကိး တၢ်စံးဝဲဒၣ်တဘျီနီၤ, ပိာ်မုၣ်အိၣ်ဝဲဒၣ်တဂၤ, ပိာ်မုၣ်တဂၤအံၤန့ၣ် ဒိၣ်တၢ်ဂ့ၤမး, ဒီးလၢအတၢ်အိၣ်မူအပူၤန့ၣ်နီၤ, အဝဲတပာ်ဘူၣ်ဘၣ်တၢ်အဲၣ်တီနီတဘျီဘၣ်. ဘၣ်တနံၤ ပိာ်ခွါအိၣ်တဂၤ ဟဲဃ့အဲၣ်အီၤ, ဒီးဖဲန့ၣ်အခါအနီၢ်ကစၢ်န့ၣ်ဆိကမိၣ်တၢ်ဖးယံာ်န့ၣ်လီၤ. ခီဖျိလၢအတၢ်အိၣ်မူအပူၤ အတပာ်ဘူၣ်ဘၣ်ဝဲဒၣ်တၢ်အဲၣ်တီနီတဘျီဘၣ်အဃိန့ၣ်နီၤ, အနီၢ်ကစၢ်န့ၣ်တသ့ၣ်ညါဘၣ်, ကဘၣ်ဆၢတဲာ်လီၤသးဒ်လဲၣ်, ဒီးကဘၣ်မၤဒ်လဲၣ်နီၤ. ဒီးဖဲန့ၣ်အခါန့ၣ် အဝဲတဟ့ၣ်ဝဲဒၣ်တၢ်စံးဆၢဒီး ပိာ်ခွါတဂၤအံၤဒံးဘၣ်, ဒီးအိၣ်ခိးကွၢ်ဝဲဒၣ်တၢ်အိၣ်သး, ဒီးလၢခံ သၢသီပူၤဝံၤအလီၢ်ခံ အဝဲဆိကမိၣ်ကဒံဆိကမိၣ်ကဒါဒီး အဝဲဟ့ၣ်ဝဲဒၣ်ပိာ်ခွါတဂၤအံၤခွဲးဒီး အဝဲပာ်တၢ်အဲၣ်တီဒီးပိာ်ခွါတဂၤအံၤန့ၣ်လီၤ. ဒီးဖဲန့ၣ် ပိာ်ခွါတဂၤအံၤန့ၣ်နီၤ လဲၤအိၣ်ဝဲဒၣ်တၢ်လီၢ်လၢအယံၤ, တမ့ၢ်ဝဲဒၣ်အိၣ်ဘူးဒီးအီၤဘၣ်. အဃိန့ၣ် ပျဲတုၤအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီး ပိာ်ခွါတဂၤအံၤ ဝံၤအလီၢ်ခံ ဒ်မုၢ်မဆါတနံၤညါအံၤအသိးန့ၣ်လီၤ. ပမ့ၢ်တဲအိၣ်သကိးတၢ်ဒီး ပသကိးမ့ၢ်ဂ့ၤ, မ့တမ့ၢ်တခီ ပမ့ၢ်တဲအိၣ်သကိးတၢ်ဒီးပှၤတဂၤဂၤမ့ၢ်ဂ့ၤန့ၣ် ပတဲဝဲဒၣ်လၢ phone ပူၤ, မ့တမ့ၢ်တခီလၢ message ပူၤမ့ၢ်ဧါ. အဃိန့ၣ် ပိာ်မုၣ်တဂၤအံၤစ့ၢ်ကီး တဲအိၣ်သကိးတၢ်ဒီး ပိာ်ခွါတဂၤအံၤ ပမ့ၢ်တဲလၢတၢ်ကတိၤလၢာ်န့ၣ် အတၢ်အဲၣ်တီခွါ လၢ phone ပူၤန့ၣ်လီၤ. ဒီးကိးနံၤဒဲးန့ၣ်နီၤ အဝဲကအိးထီၣ်ဘၣ်ဝဲဒၣ် phone ဒီး ကအိၣ်ခိးကွၢ်လၢ်ဝဲဒၣ် တၢ်တမံၤလၢပိာ်ခွါတဂၤအံၤအအိၣ်, ဒီးတၢ်တမံၤန့ၣ်ကဲဝဲဒၣ်ဒ်လဲၣ်န့ၣ်နီၤ, မံမုာ်မုာ်နီၤ, မံမီၢ်ဘၣ်တၢ်မုာ်မုာ်နီၤနီၤ, အဝဲအိၣ်ခိးကွၢ်လၢ်ဝဲဒၣ် ပိာ်ခွါတဂၤအံၤ အ message လၢအ phone ပူၤ ကိးနၤဒဲးန့ၣ်လီၤ. အဃိန့ၣ် တချုးလၢအမံဒံးဘၣ်အခါန့ၣ်နီၤ အနီၢ်ကစၢ်န့ၣ် တပ့ၤသံဝဲဒၣ် phone ကလုၢ်ဘၣ်, တပ့ၤဝဲဒၣ် phone နီတဘျီဘၣ်, ဒီးအဝဲကအိးထီၣ်ဝဲဒၣ်ထီဘိန့ၣ်လီၤ. ဒီးဘၣ်မနုၤဃိအဝဲဘၣ်အိးထီၣ်ဝဲဒၣ်ကဲအံၤလဲၣ်န့ၣ်နီၤ, ခီဖျိလၢ အအဲၣ်ဒိးဝဲဒၣ်လၢ ဖဲပိာ်ခွါတဂၤအံၤ ဆှၢန့ၢ်အီၤ message ဒီး ဆှၢန့ၢ်ဝဲဒၣ် တၢ်ကလုၢ်မ့ၢ်ဂ့ၤအခါန့ၣ်နီၤ, ဒ်သိးဒီးအနီၢ်ကစၢ်န့ၣ် အသုတတပျၢ်တဂ့ၤ, ဆှၢတဘျီဃီ ကွၢ်တဘျီဃီဒီး အိးထီၣ်ကနၣ်တဘျီဃီယါန့ၣ်လီၤနီၤ. အဃိန့ၣ်အနီၢ်ကစၢ်န့ၣ် အိၣ်ခိးကွၢ်လၢ်ဝဲဒၣ်ကဲကိးမုၢ်နံၤမုၢ်နၤဒဲးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ် တဲအိၣ်သကိးတၢ်ဒီးပိာ်ခွါတဂၤလၢညါခါန့ၣ်နီၤ, တဲဝဲဒၣ်ဒ်လဲၣ်န့ၣ်နီၤ, မုၢ်တနံၤနီၤ, အဝဲတဲဝဲဒၣ်ပိာ်ခွါတဂၤအံၤန့ၣ်မး, မုၢ်တနံၤ ပခံဂၤ ပကအဲၣ်လိာ်သး, ပကအဲၣ်လိာ်သး, ဒီးပကအိၣ်ဝဲဒၣ်ဒီးဟံၣ်ဖိဆံးဆံးဖိတဖျၢၣ်, ဒီးလၢဟံၣ်ဖိဆံးဆံးဖိတဖျၢၣ်န့ၣ်ပူၤန့ၣ် ပခံဂၤပကအိၣ်မူဝဲဒၣ်ဖဲန့ၣ် ပှဲၤဒီးတၢ်အဲၣ်တၢ်ကွံန့ၣ်လီၤ. အနီၢ်ကစၢ်န့ၣ်နီၤ ထီဘိန့ၣ်က့ၤသ့ၣ်နီၣ်ထီၣ်ဘၣ်အံၤဝဲဒၣ် တၢ်စံးတၢ်ကတိၤလၢအတဲအိၣ်သကိးတၢ်လၢဒီး ပိာ်ခွါတဂၤအံၤန့ၣ်လီၤနီၤ. ဒီးဖဲန့ၣ် တနၤဒီးတနၤ, တနံၤဒီးတနံၤ, ဒ်ပိာ်ခွါတဂၤန့ၣ်ဆှၢန့ၢ်အီၤ message အသိးန့ၣ်လီၤ. အဝဲကအိၣ်ခိးကွၢ်လၢ်ဝဲဒၣ်န့ၣ်လီၤ. မ့ၢ်ထံၣ်ဝဲဒၣ်န့ၣ်ဘၣ်လံ, ဒီးအနီၢ်ကစၢ်န့ၣ်သူၣ်မံသးမံဒီး မံဝဲဒၣ်န့ၢ်န့ၣ်လီၤနီၤ. မံဝဲဒၣ်န့ၢ်န့ၣ်လီၤ. ဒီးတဘျီလၢ်လၢ်ဖဲအဝဲမ့ၢ်က့ၤသ့ၣ်နီၣ်ထီၣ်ဘၣ်အံၤဝဲဒၣ်တၢ်စံးတၢ်ကတိၤလၢအဝဲသ့ၣ်တဲအိၣ်သကိးတၢ်လၢ မုၢ်တနံၤ ပကလဲၤတၢ်ဒ်သိး ပကအဲၣ်လိာ်သး, ပကအိၣ်ဒီးဟံၣ်ဃီလၢအဂ့ၤ, ဒီးပကအိၣ်မူဝဲဒၣ်ဒ်သိးပကအဲၣ်လိာ်သးတုၤလၢအကတၢၢ်န့ၣ်လီၤ. ဒီးတၢ်စံးတၢ်ကတိၤသ့ၣ်တဖၣ်အံၤန့ၣ်နီၤ, ပိာ်မုၣ်တဂၤအံၤန့ၣ် ထီဘိန့ၣ် အဝဲနာ်အီၤဝဲဒၣ်နီၤ, ဒီးပ ပျဲတုၤအဝဲနာ်ဝဲဒၣ်တၢ်စံးတၢ်ကတိၤတခါအံၤဒီး ဆိကမိၣ်ဝဲဒၣ်လၢကကဲထီၣ်နီၢ်ကီၢ် ဒ်သိးကကဲထီၣ်နီၢ်ကီၢ်ဝဲဘၣ်မၤဒ်လဲၣ်န့ၣ်နီၤ, ဖဲန့ၣ်အနီၢ်ကစၢ်န့ၣ် စူးဝဲဒၣ်ကျိၣ်စ့, စးထီၣ်စူးပှၤဝဲဒၣ်ကျိၣ်စ့သ့ၣ်တဖၣ်န့ၣ် ဒ်သိးဒီးကမၤမနုၤလီၤ. ကပှ့ၤဝဲဒၣ်ဟံၣ်ဃီ ဒ်ပိာ်ခွါတဂၤန့ၣ်တဲအီၤအသိး, ဒီးဆၢမုၢ်လၢ်ဝဲဒၣ်လၢမုၢ်တနံၤ အဝဲသ့ၣ်ကအိၣ်ဘၣ်ဝဲဒၣ်လၢဟံၣ်ဖိဆံးတဖျၢၣ်န့ၣ်အပူၤဒ်သိးသိးန့ၣ်လီၤ. ဒ်သိးသိးန့ၣ်လီၤ. ဒီးခါဆူညါ တၢ်သ့ၣ်တဖၣ်လၢအဝဲမုၢ်လၢ်ဝဲဒၣ်န့ၣ် ဒ်သိးဒီးကကဲထီၣ်သးအဂီၢ်န့ၣ် အနီၢ်ကစၢ်န့ၣ် ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. ဒီးပိာ်မုၣ်တဂၤအံၤန့ၣ် ခီဖျိလၢတပာ်အဲၣ်တီပူၤဘၣ်နီတဘျီဘၣ်အဃိန့ၣ်နီၤ, အနီၢ်ကစၢ်န့ၣ် နာ်ဝဲဒၣ်ပိာ်ခွါတဂၤအံၤလၢသူၣ်လၢသး, အဲၣ်ဝဲဒၣ်ပိာ်ခွါတဂၤအံၤလၢအသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. သနာ်က့ခါဆူညါတၢ်မနုၤကကဲထီၣ်သးလဲၣ်န့ၣ် အနီၢ်ကစၢ်န့ၣ် တဆိကမိၣ်ဝဲဒၣ်နီတဘျီဘၣ်. ထဲတခါလၢအဆိကမိၣ်ဝဲဒၣ်လၢအခိၣ်နူာ်ပူၤန့ၣ် ယကအဲၣ်ဘၣ်လိာ်သးဒီးပိာ်ခွါတဂၤအံၤ ဒီးယကအိၣ်ဘၣ်ဒီးဒ်သိးသိးလၢဟံၣ်ဖိဆံးတဖျၢၣ်လၢအတဲဝဲဒၣ်လၢ မုၢ်တနံၤအဝဲသ့ၣ်ကအိၣ်ဝဲဒၣ်ဒ်သိးသိးနီၤ. သနာ်က့နီၤ, မုၢ်အိၣ်ဝဲဒၣ်တနံၤနၤ, ဘၣ်တနံၤနီၤ. ဖဲန့ၣ် အဝဲမံတန့ၢ်ဂဲၤတန့ၢ်ဘၣ်နီၤ, အိၣ်ခိးကွၢ်လၢ်ဝဲဒၣ် ပိာ်ခွါတဂၤအံၤအ message လၢကဆှၢန့ၢ်အီၤ, မံမုာ်မုာ်နီၤ, မံမီၢ်ဘၣ်ဒၣ်မုာ်မုာ်နီၤ. အဝဲအိၣ်ခိးကွၢ်လၢ်ဝဲဒၣ်အခါန့ၣ်နီၤ, တၢ်တခါလၢအဆၢမုၢ်လၢ်ဝဲဒၣ်ဒီး အဲၣ်ဒိးထံၣ်ဝဲဒၣ်န့ၣ်နီၤ, တမ့ၢ်ယၤန့ၣ်ဘၣ်, တမ့ၢ်ယၤန့ၣ်ဘၣ်. မ့မ့ၢ်တခီ ပိာ်ခွါတဂၤအံၤဆှၢန့ၢ်အီၤ message ဒ်လဲၣ်န့ၣ်, ဆှၢန့ၢ်အီၤ message တခါလၢ sorry လီၤနီၤ, ဘၣ်ဃ့ဝံသးစူၤနၤလီၤနီၤ အခီပညီ. ဒီးဖဲဒုးအဝဲထံၣ်ဝဲဒၣ် message တခါအံၤလီၤန့ၣ်, အနီၢ်ကစၢ်န့ၣ်သ့ၣ်ညါလီၤသးလံ, လၢပိာ်ခွါတဂၤအံၤန့ၣ် ပာ်တ့ၢ်ကွံာ်အီၤလံနီၤ. ဒီးအနီၢ်ကစၢ်န့ၣ်တနၢ်ပၢၢ်ဝဲဒၣ်အံၤဘၣ်. ဘၣ်မနုၤဃိ message တခါလၢယဆၢမုၢ်လၢ်ဒီးယအဲၣ်ဒိးထံၣ်လၢနတဲယၤလၢ မံမုာ်မုာ်နီၤ, မံမီၢ်ဘၣ်ဒၣ်မုာ်မုာ်နီၤ, ဒီးဘၣ်မနုၤဃိခဲအံၤ ယဘၣ်ထံၣ်ဝဲဒၣ်န message တခါလၢ sorry လီၤနီၤ. တၢ်လၢ sorry လီၤန့ၣ် အခီပညီန့ၣ်နီၤ, လီၤဂာ်ဝဲဒၣ်ဒ်သိး ပိာ်ခွါတဂၤအံၤ အိၣ်ဒီးပှၤဂၤ, ဒီးတအဲၣ်လၢၤအီၤဘၣ်, ဒီးက့ၤဃ့ဝံသးစူၤအီၤန့ၣ်လီၤ. အဃိန့ၣ်အနီၢ်ကစၢ်န့ၣ်နီၤ, မၤတသ့နီတမံၤဘၣ်. ဒီးဖဲန့ၣ် အဝဲထံၣ်ဝဲဒၣ် message လၢ ပိာ်ခွါတဂၤအံၤဆှၢန့ၢ်အီၤ, sorry လီၤနီၤ, စးထီၣ်တနံၤဒီးဆူညါ ပလဲၤဃုာ်လိာ်သးတသ့ဘၣ်တထံဃီန့ၣ်နီၤ, အနီၢ်ကစၢ်န့ၣ်မဲာ်ထံလီၤညီမးအံၤလီၤ. ဒီးဖဲန့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. သူၣ်ဘၣ်ဒိသးဘၣ်ဒိ, သူၣ်ဟးဂီၤသးဟးဂီၤ, ဒီးကျိၣ်စ့လၢအစူးဘၣ်ဝဲဒၣ်သ့ၣ်တဖၣ်န့ၣ်မ့ၢ်ဂ့ၤ, ခါဆူညါအဝဲပာ်ဝဲဒၣ်အတၢ်ပညိၣ်အဖီတၢၢ်သ့ၣ်တဖၣ်န့ၣ်မ့ၢ်ဂ့ၤ, လီၤဂာ်ဝဲဒၣ်လၢ လီၤပှီၢ်ကွံာ်ဝဲဒၣ်လၢ တဖျါဆံးမဲာ်အတီၢ်ပူၤန့ၣ်လီၤ. တဖျါဆံးမဲာ်အတီၢ်ပူၤန့ၣ်လီၤ. ဒီးပိာ်ခွါတဂၤအံၤဆှၢန့ၢ်အီၤ message န့ၣ် တၢ်ဂ့ၢ်တၢ်ကျိၤလၢအကရှဲပၠးဝဲဒၣ်, ဘၣ်မနုၤဃိဘၣ်တဲဝဲဒၣ်လၢ sorry လီၤနီၤ, စးထီၣ်တနံၤညါအံၤ နၤဒီးယၤပလဲၤဃုာ်လိာ်သးတသ့လၢၤဘၣ်လဲၣ်. ပိာ်ခွါတဂၤတရှဲပၠးဝဲဒၣ်ယဲဘၣ်, တတဲထီထီၣ်ဝဲဒၣ်ယဲဘၣ်, ဒီတကးဒံးဘၣ်နီၤ, တၢ်ဂ့ၢ်တၢ်ကျိၤန့ၣ် တအိၣ်နီတမံၤဘၣ်န့ၣ်လီၤ. အိၣ်ထဲတခါလၢ sorry လီၤနီၤ, စးထီၣ်တနံၤညါအံၤဒီးဆူညါ ပလဲၤဃုာ်တသ့လၢၤဘၣ်. ဒီးဖဲန့ၣ်အနီၢ်ကစၢ်န့ၣ်ကွၢ်တခီခီ, ဟီၣ်တခီခီန့ၣ်လီၤနီၤ, ဟီၣ်တခီခီန့ၣ်လီၤ. ဒီးပိာ်ခွါတဂၤအံၤတထိဖိလၢအအိၣ်ဒီး တရှဲပၠးအီၤဒီးတတဲအီၤလၢ အဲၣ်ဒိးဧၢ, sorry လီၤနီၤ, တနံၤညါအံၤဒီးဆူညါ ပခံဂၤပကလဲၤဃုာ်တသ့လၢၤဘၣ်, ဒီးတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်န့ၣ် ပိာ်ခွါတဂၤအံၤတထိဖိလၢအအိၣ်ဒီးတရှဲပၠးတၢ်နီတမံၤဘၣ်န့ၣ်လီၤနီၤ. ဒီးပမ့ၢ်တဲလၢတၢ်ကတိၤလၢာ်န့ၣ်နီၤ ပိာ်ခွါတဂၤလၢအအဲၣ်ဝဲဒၣ်လၢာ်သူၣ်လၢာ်သးန့ၣ်နီၤ, ခဲကဲအံၤလီၤဂာ်ဝဲဒၣ်လၢအဂီၢ်န့ၣ် တမ့ၢ်ဝဲဒၣ်တၢ်နီတမံၤလၢၤဘၣ်န့ၣ်လီၤ. နဆိကမိၣ်စၢ်မးဒ် ပှၤတဂၤလၢမ့ၢ်အဲၣ်နၤလၢာ်သူၣ်လၢာ်သး, ဒ်အတဲဝဲဒၣ်အသိးမ့ၢ်မၤဝဲ, ဒီးမ့ၢ်အဲၣ်နၤနီၢ်နီၢ်ကီၢ်ကီၢ်န့ၣ်, တမ့ၢ်လၢအကဆှၢန့ၢ်နၤ message ဖုၣ်ဖုၣ်ဖိဒီးတဲနၤလၢ ဘၣ်ဃ့ဝံသးစူၤနၤလီၤနီၤ အဲၣ်ဒိးဧၢ, နၤဒီးယၤခံဂၤဒုးပလဲၤဃုာ်တသ့လၢၤ, တဘၣ်မ့ၢ်ယၤန့ၣ်ဘၣ်နီၤ. မ့မ့ၢ်တခီအနီၢ်ကစၢ်န့ၣ်ဆၢမုၢ်လၢ်ဝဲဒၣ်လၢ ထိဖိလၢယအိၣ် ဒီးရှဲပၠးယၤဒ် ယတၢ်ဂံၢ်စၢ်ဘါစၢ်အိၣ်မနုၤလဲၣ်, ယမၤကမၣ်နၤတၢ်မနုၤလဲၣ်, ဒီးနလဲၤဃုာ်ဒၣ်ဒီးယၤတသ့ဘၣ်န့ၣ် တၢ်ဂ့ၢ်တၢ်ကျိၤအခိၣ်သ့ၣ်န့ၣ်ကဲဒၣ်မနုၤလဲၣ်, ကြၢးလၢကဘၣ်တဲအိၣ်သကိးတၢ်ဒီးအီၤကဲအံၤန့ၣ်လီၤ. ဘၣ်ဆၣ်ဒီး တၢ်တမံၤလၢအဆၢမုၢ်လၢ်ဝဲဒၣ်ဒီး အအဲၣ်ဒိးနၢ်ဟူဝဲဒၣ်ဒီးအဲၣ်ဒိးထံၣ်ဝဲဒၣ်န့ၣ်နီၤ, အနီၢ်ကစၢ်န့ၣ် တန့ၢ်ဘၣ်ဝဲဒၣ်ဘၣ်, တန့ၢ်ဘၣ်ဝဲဒၣ်ဘၣ်. ဒီး ဖးလီၤသးဘၣ်ဒိညါန့ၣ်လီၤနီၤ. အဃိန့ၣ်လၢပတၢ်အိၣ်မူပူၤန့ၣ်နီၤ နကၠီတဲနၤတီတီလီၤနီၤ, လၢပတၢ်အိၣ်မူပူၤန့ၣ် တခီတဘျီ ပှၤတဂၤလၢပအဲၣ်, ဒီးပှၤတဂၤလၢပနာ်အီၤလၢသူၣ်လၢသး, ဒီးပှၤတဂၤလၢပမၤတၢ်လၢအဂီၢ်, ဒီးမုၢ်တနံၤ တၢ်သ့ၣ်တဖၣ်လၢအက့ၤမၤဆၢပှၤ, ဒီးပက့ၤဒိးန့ၢ်ဘၣ်အီၤန့ၣ်နီၤ, ဖးလီၤသးဘၣ်ဒိညါမ့ၢ်ဧါနီၤ, ဖးလီၤသးဘၣ်ဒိညါ. ဒီးဖဲအံၤနကၠီကတဲနၤတီတီလီၤနီၤ, လၢခံကတၢၢ်ပိာ်မုၣ်တဂၤအံၤန့ၣ်နီၤ, အဝဲကွၢ်လီၤဝဲဒၣ်အ message နီၤ လၢပိာ်ခွါတဂၤဆှၢန့ၢ်အီၤန့ၣ်, ကွၢ်ဝဲဒၣ်တမ့ၢ်ဝဲဒၣ်ကွၢ်ဝဲဒၣ်တဘျီခံဘျီ, ကွၢ်လီၤဝဲဒၣ်ကဲအံၤဖးယံာ်ဒီး အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဒီးအဝဲဖးဝဲဒၣ်ပိာ်ခွါတဂၤအံၤအ message တဘျီဝံၤတဘျီ တဘျီဝံၤတဘျီန့ၣ်လီၤ. Message တခါလၢနကၠီတဲနၤမုၢ်ဂၤန့ၣ်, sorry လီၤနီၤ, စးထီၣ်တနံၤညါဒီးဆူညါ နၤဒီးယၤခံဂၤပလဲဃုာ်တသ့လၢၤဘၣ်. အဝဲဖးဝဲဒၣ် message တခါန့ၣ် အဘျီလၢအဆံးဆံး, အဘျီလၢအကယၤကယၤန့ၣ်လီၤ. ဘၣ်မနုၤဃိလဲၣ်, အဲၣ်ဒိးသ့ၣ်ညါဝဲဒၣ် ပိာ်ခွါတဂၤအံၤဆှၢန့ၢ်အ message တခါအံၤ အခီပညီဒ်လဲၣ်. ဒီးနီၢ်ကီၢ်န့ၣ် အနီၢ်ကစၢ်န့ၣ်သ့ၣ်ညါလံ, သနာ်က့အဲၣ်ဒိးသ့ၣ်ညါအါထီၣ်ဝဲဒၣ်. ဘၣ်ဆၣ်ဒီးဖဲအံၤ မၤတသ့နီတမံၤဘၣ်န့ၣ်လီၤနီၤ. အဃိန့ၣ်မၤယၤလီၤ. အနီၢ်ကစၢ်န့ၣ်မဲာ်ထံလီၤဝဲဒၣ်ဒီး ဟီၣ်ဝဲဒၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤနီၤ. အဃိန့ၣ် ဖဲအံၤနကၠီကတဲပျးနၤနီၤ, ဒီးတၢ်တမံၤလၢအလီၤသးဘၣ်ဒိန့ၣ်နီၤ, တမ့ၢ်ဝဲဒၣ်လၢ ပိာ်မုၣ်တဂၤအံၤ ပှၤပာ်တ့ၢ်ကွံာ်အီၤဒီးပှၤတၢၤကွံာ်အီၤန့ၣ်ဘၣ်နီၤ. ကနၣ်မ့ၢ်ထံနီၤ, ဘၣ်မနုၤဃိလဲၣ်န့ၣ်နီၤ, နမ့ၢ်က့ၤဆိကမိၣ်စၢ်မးထံ ပှၤတဂၤလၢ အိၣ်ခိးကွၢ်လၢ်ဝဲဒၣ်ပိာ်ခွါတဂၤအံၤအခိၣ်, ဒီးခဲကနံၣ်အံၤ အသူၣ်ဘၣ်ဒိသးဘၣ်ဒိတုၤဒၣ်လဲာ် မၤသံအီၤသ့သနာ်က့န့ၣ်နီၤ, မတဂၤမးတနၢ်ပၢၢ်အီၤဘၣ်. ဒီးမ့မ့ၢ်လၢဝဲတဂၤဒီး ဆၢတဲာ်လီၤကွံာ်ဝဲဒၣ်အသးဒီး သးပ့ၤနီၣ်ကွံာ်အီၤဖးယံာ်လံန့ၣ်လီၤ. ဒီးအနီၢ်ကစၢ်န့ၣ်တသ့ၣ်ညါလီၤသးဘၣ်. ပမ့ၢ်ကွၢ်ဝဲဒၣ်လၢပိာ်မုၣ်တဂၤအံၤတၢ်အိၣ်မူန့ၣ် တချုးလၢ ပိာ်ခွါတဂၤအံၤဆှၢန့ၢ်အီၤ message ဒံးဘၣ်အခါန့ၣ်နီၤ, အနီၢ်ကီၢ်န့ၣ်ပိာ်ခွါတဂၤအံၤန့ၣ် သူၣ်လၢာ်သးလၢာ်အီၤဖးယံာ်လံဒီး အနီၢ်ကစၢ်န့ၣ်တသ့ၣ်ညါလီၤသးဘၣ်. မ့မ့ၢ်တခီ ဆၢမုၢ်လၢ်ဝဲဒၣ်လီၤ အိၣ်ခိးကွၢ်လၢ်ဝဲဒၣ် ပိာ်ခွါတဂၤအံၤ အ message ဒ်သိးကတဲအီၤလၢ အဲၣ်ဒိးဧၢ, တနၤညါအံၤမံမုာ်မုာ်နီၤ, တနၤညါအံၤမ်နကမံမီၢ်ဘၣ်တၢ်မုာ်မုာ်နီၤ, ဆၢထံၣ်ဝဲဒၣ် message သ့ၣ်တဖၣ်အံၤကိးနံၤဒဲးန့ၣ်လီၤ. သနာ်က့ မ့မ့ၢ်လၢအနီၢ်ကစၢ်တခီန့ၣ် တသ့ၣ်ညါလီၤသးဘၣ်လၢ အနီၢ်ကီၢ်န့ၣ်ပိာ်ခွါတဂၤအံၤ သူၣ်လၢာ်သးလၢာ်အီၤဖးယံာ်လံန့ၣ်လီၤနီၤ. အဃိန့ၣ်လၢခံကတၢၢ် ပှၤတဂၤလၢ အသူၣ်ဒိၣ်ဘၣ်ဒိသးဘၣ်ဒိဒိၣ်ကတၢၢ်န့ၣ် ကဲဝဲဒၣ် ပှၤတဂၤလၢ အဲၣ်ဒၣ်လၢသူၣ်လၢသးဒီး အဲၣ်ဒၣ်တုၤလီၤတီၤလီၤန့ၣ်လီၤ. အဃိန့ၣ် နကၠီနာ်သပှၢ်ကတၢၢ်လၢ ပူဒ်နကနၣ်န့ၣ် ကမုာ်န့ၣ်လီၤနီၤ. မၤသးယါလီၤ ကနၣ်မုာ်လီၤမ့ၢ်ဧါ. ခါဆူညါန့ၣ် နကၠီမ့ၢ်မၤဝဲဒၣ် live လၢ YouTube ယဲန့ၣ်နီၤ, နကၠီကဟဲတဲပၠးနသုပူဖုဖုဖိ, နသုအဲၣ်ဒိးကနၣ်ဝဲဒၣ်ပူဒ်လဲၣ်တကလုာ်လဲၣ်, ပူလၢအလီၤနံၤ, ပူလၢအလီၤသးဘၣ်ဒိ, ပူလၢတၢ်အဲၣ်တၢ်ကွံ, မ့တမ့ၢ်တခီ ပူလၢ ပှၤဒီတၢ်အဲၣ်တီခံဂၤပာ်တၢ်အဲၣ်တီဒီး လၢခံကတၢၢ် အဝဲသ့ၣ်တအဲၣ်ဘၣ်လိာ်သးဘၣ်, ဒီးလီၤသးဘၣ်ဒိဒ်လဲၣ်ဒ်လဲၣ်, နသုမ့ၢ်အဲၣ်ဒိးကနၣ်ယဲန့ၣ်နီၤ, နတဲနကၠီသ့လီၤ. နကၠီကတဲပၠးနၤ တလိၣ်ကိၢ်ရံးနီၤ. အဃိန့ၣ် နကၠီနာ်သပှၢ်ကတၢၢ်လၢနသုကနၣ်မ့ၢ်မုာ်လီၤ. ကနၣ်မ့ၢ်မုာ်န့ၣ် သးပ့ၤနီၣ်ဟ့ၣ်ဂံၢ်ဘါနကၠီအဆိနီၤ. မၤယဲယဲ နကၠီကပတုာ်ဆိဝဲဒၣ် live ပှဲၤပှဲၤအံၤလီၤနီၤ. ဒ်လဲၣ်ဒ်လဲၣ် ပထံၣ်လိာ်သးနီၤ. တၢ်ဘျုးကိးဂၤဒဲးလၢနသုဟဲကွၢ်န့ၣ်လီၤနီၤ. Bye bye.